အုဒၢဒီးသိအံၤန့ၣ် မ့ၢ်လၢပမၤလိအီၤသၢသီတသီလံအဃိန့ၣ် ယဆိကမိၣ်လၢ တၢ်မၢလီၤဝဲအံၤဒီး သၢသီတသီဒုဒီးပသိပှဲၤလံ. အဃိသတးဒီး တဂီၤညါအံၤ ပကကဲထီၣ်ဝဲဒၣ် စီၤသိပှဲၤ, နီၢ်သိပှဲၤသ့ၣ်တဖၣ်, တံၤသိပှဲၤ, ညါသိပှဲၤသ့ၣ်တဖၣ်, ဖံသိပှဲၤ, ဖုသိပှဲၤသ့ၣ်တဖၣ်, သရၣ်သိပှဲၤဒီးသရၣ်မုၣ်သိပှဲၤသ့ၣ်တဖၣ်, ဒီးယဆိကမိၣ်လၢပကပှဲၤဒီးသိလံန့ၣ်လီၤ. အဃိသတးဒီး ပမ့ၢ်ကွၢ်လၢတၢ်သးဝံၣ်ဖိလၢ ဖဲဒၣ်နသးန့ၣ် ဘီယၤစၢ်ဧၢ, ဖဲဒၣ်နသးန့ၣ် ဘီယၤစၢ်ဧၢ, ယသးဒီဖျၢၣ်န့ၣ် ဟံးဃာ်ဒီးပၢ, ဒုးပှဲၤလၢသးစီဆှံထီဘိဒီး ပှၤထံၣ်လၢယပူၤ စၢ်ခရံာ်အိၣ်ဆိးဒီး အဃိသတးဒီး ဖဲဒၣ်နသးန့ၣ်ဘီယၤဒီး ယသးဒီဖျၢၣ်န့ၣ် ဟံးဃာ်ဒီးပၢဒီး ဒုးပှဲၤလၢမနုၤလဲၣ်, ဒုးပှဲၤလၢသးစီဆှံတုၤထီဘိ, ပှၤထံၣ်လၢယပူၤန့ၣ် စၢ်ခရံာ်အိၣ်ဆိးလီၤ. အဃိသတးဒီး တုၤလၢပသိပှဲၤလီၤန့ၣ် ပှၤထံၣ်လၢပပူၤန့ၣ် စၢ်ခရံာ်အိၣ်ဆိး တကးဒံးဘၣ်န့ၣ် မ့ၢ်က တၢ်သးဝံၣ်လၢပအဲၣ်အီၤအကျါတံၢ်န့ၣ် မ်နတၢ်ဃံတၢ်လၤ ယ့ၣ်ၡူးဧၢ, ဖျါလၢယလိၤကိးနံၤ, ဒုးတဲယၤလၢနဂ့ၢ်ကစၢ်ဧၢ, လၢတၢ်သးခုတက့ၢ်. အဃိသတးဒီး တနံၤညါအံၤ ကစၢ်အဂ့ၢ် လၢပဘၣ်တဲန့ၣ် ပသိမ့ၢ်တပှဲၤ, ပမ့ၢ်တအိၣ်ဒီးသးစီဆှံန့ၣ် ပတဲတသ့ဘၣ်. ကစၢ်ခရံာ်အတၢ်ဃံတၢ်လၤနာ်က့ တဖျါလၢပပူၤဘၣ်. ကအိၣ်ထဲတၢ်ဘၣ်ယိၣ်ဘၣ်ဘှီ ဒီးတၢ်ပျံၤတၢ်ဖုးလီၤ. တနံၤညါအံၤ မုၢ်ယဲၢ်နံၤ, မုၢ်ယဲၢ်နံၤလၢပကိးလၢ Good Friday လၢပတဲလၢ မဟာသောကြာကြီးနေ့ ဘၣ်. မဟာသောကြာကြီးနေ့ န့ၣ် ပသ့ၣ်ညါလီၤ. ဖဲလံာ်ယိၤဟၣ်အဆၢဒိၣ် 12 အဆၢဖိ 32 န့ၣ် တဲဝဲဒ်လဲၣ်. ကစၢ်ခရံာ်တဲဒၣ်, ယဲဒၣ်အံၤ ယမ့ၢ်ယူာ်ထီၣ်ဘၣ်ယသးလၢဟီၣ်ခိၣ်ချၢဒီး ယကမိၢ်ပှၤခဲလၢာ်ဆူယအိၣ်လီၤ. ယဲဒၣ်အံၤ ယမ့ၢ်ယူာ်ထီၣ်ယသးလၢဟီၣ်ခိၣ်ချၢဒီး ယကမိၢ်ပှၤခဲလၢာ်ဆူယအိၣ်လီၤ. တနံၤညါအံၤ ခီဖျိလၢကစၢ်ယ့ၣ်ၡူးခရံာ် ယူာ်ထီၣ်အသးလၢဟီၣ်ခိၣ်ချၢ ဒီးမိၢ်ဃီၤပဝဲကိးဒံကိးဂၤဒဲး လၢပဝဲဒၣ် ပကဟဲဆူအအိၣ်, ပဝဲဒၣ်န့ၢ်ဘၣ်တၢ်ခွဲးတၢ်ယာ်လၢမၤလိကလုၢ်ကထါ, ပဝဲဒၣ်ပကမၤပှဲၤပသးဒီးသိ လၢသးစီဆှံအစိကမီၤ, ဒီးတကးဒံးဘၣ်န့ၣ် ပမ့ၢ်ဝဲဒၣ် မ့ၢ်က ခရံာ်အတၢ်ဃံတၢ်လၤဖျါလၢပလိၤလီၤ. အဃိသတးဒီးကစၢ်ယ့ၣ်ၡူးခရံာ်တဲဒၣ်, ခရံာ်အတၢ်ဃံတၢ်လၤမ့ၢ်ဖျါလၢပလိၤဘျီန့ၣ် ပကကပီၤထီၣ်လီၤ. အဃိသတးဒီး လၢသုကပီၤထီၣ်အဃိန့ၣ် ယလၤယကပီၤကအိၣ်ဖျါထီၣ် ဒီးပှၤအါဒံအါဂၤန့ၣ်ထံၣ်ဘၣ်သုတၢ်ကပီၤဒီး ကစံးထီၣ်ပတြၢၤ ကစၢ်ယွၤ, ကစံးထီၣ်ပတြၢၤပၢ်အမံၤ, ကစံးထီၣ်ပတြၢၤပၢ်အိၣ်လၢမူခိၣ်အမံၤလီၤ. တဲဝဲဒၣ်, တဲဝဲဒၣ်ဒ်လဲၣ်, တဲဝဲဒၣ်, သုမ့ၢ်တၢ်ကပီၤအဖိ, လဲၤတၢ်ဒ်တၢ်ကပီၤအသိး, အလင်း၏ သားသမီးများကဲ့သို့ န့ၣ်လီၤ. အဃိသတးတနံၤအံၤလၢပတၢ်မၤလၢပှဲၤ ပသး, ပနီၢ်ခိ, ဒီးသးစီဆှံအကမီၤန့ၣ် မ့ၢ်ကဒ်တၢ်သးဝံၣ်တဲဒၣ်, ဖဲဒၣ်နသးန့ၣ် ဘီယၤစၢ်ဧၢ, ယသးဒီဖျၢၣ်န့ၣ် ဟံးဃာ်ဒီးပၢ, ဒုးပှဲၤလၢသးစီဆှံ, ပှၤထံၣ်လၢယပူၤစၢ်ခရံာ်အိၣ်ဆိးလီၤ. တနံၤညါအံၤ လၢပသးဒီဖျၢၣ် ဟံးဃာ်ဒီးပၢန့ၣ်လီၤ. လၢတၢ်ကွဲးဖိတခါအပူၤ ပနၢ်ဟူဘၣ်တလီၢ်လီၢ်လီၤ. တဲဝဲဒၣ်သဝီတဖျၢၣ်န့ၣ် အဝဲဒၣ်အမံၤလၢ Huddersfield, Huddersfield သဝီ, ဒီးသဝီဝဲန့ၣ်န့ၣ် ပှၤသးဘှီထီၣ်ဝဲဒၣ်စက်ရုံဖးဒိၣ်, ဒီး ကုမ္ပဏီ ရဲန့ၣ် သထ့ဖးဒိၣ်န့ၣ် အဝဲဒၣ် လဲၤဒီးကပှ့ၤဝဲဒၣ်သဝီဝဲန့ၣ်န့ၣ်လီၤ. ဒီးဖဲန့ၣ်န့ၣ် အဝဲဒၣ်သဝီဝဲန့ၣ်န့ၣ် ပှၤဟံၣ် မ့ၢ်တၢ်ဝဲဒၣ်အကလီၢ် 100 န့ၣ် အဝဲဟ့ၣ်ဝဲဒၣ်အကလီၢ် 500, ပှၤဟံၣ်မ့ၢ်တၢ်ဝဲဒၣ်အကလီၢ် 50 န့ၣ် ကြၢးမ့ၢ်တၢ်အကလီၢ် 50 န့ၣ် ဟ့ၣ်ဝဲဒၣ် 100, ဒီးဟ့ၣ်ဝဲဒၣ်အါန့ၢ်အစးတဖၣ်အစးဒီး ဒူဖိသဝီဖိသ့ၣ်တဖၣ် အဝဲသ့ၣ်ဆါကွံာ်ဝဲဒၣ်အတၢ်လီၢ်တၢ်ကျဲဘၣ်မနုၤလဲၣ်, ပှၤဟ့ၣ်အဝဲသ့ၣ် ကုမ္ပဏီ ဟ့ၣ်အဝဲသ့ၣ်လၢအဆးတဖၣ်အဆး, ဒီး မၤန့ၢ်တူၢ်အါအါဂီၢ်အဃိသတးလီၤ. ဘၣ်ဆၣ်မ့မ့ၢ်လၢ အဟီၣ်ခိၣ်န့ၣ်ကတၢၢ်နၤအကလီၢ် 100 လီၤ. ပှၤသးဟ့ၣ်အီၤအကလီၢ် 200 ဒီးတဆါ, အကလီၢ် 500 ဒီးတဆါ, ဒီးလၢခံန့ၣ် ကုမ္ပဏီ မၤတဘၣ်ဘျီ ဟ့ၣ်အီၤအကလီၢ် 1000 ဒီးတဆါ, လၢခံဘျီန့ၣ် တဲဒၣ် တၢ်အပှ့ၤကလံၤန့ၣ် တဲလၢနထးခိၣ်လီၤ, ပကဟ့ၣ်နၤ. ဖုသးပှၢ်ဝဲန့ၣ် လုံးဝ တဆါအကြၢးနီတစဲးဘၣ်. တဆါအကြၢးနီတစဲးဒီး လၢခံ အကြံပေးအရာရှိတဂၤန့ၣ် တဲဘၣ်ဝဲဒၣ် သထ့ဝဲန့ၣ်တဲအီၤ, သဝီလၢအမံၤ Huddersfield န့ၣ် နမၤန့ၢ်ဒီပျၢၤလံမၢ်န့ၣ်ဒီး နဘှီထီၣ်သ့လံမၢ်န့ၣ်ဒီး ထဲလီၤတၢ်လီၢ်ဖိတကွဲးန့ၣ်တလိၣ်ဘၣ်ဒီး လီၢ်ခံတနံၤန့ၣ် ဖဲန့ၣ် သထ့ဖးဒိၣ်ဝဲန့ၣ် ဘိးဘၣ်သ့ၣ်ညါဝဲလၢတဲဝဲဒၣ် တၢ်ကဘှီထီၣ်ကိးမုၢ်နံၤဝဲအံၤန့ၣ် Huddersfield ဒီသဝီညါန့ၣ် သးမၤန့ၢ်လံန့ၣ် ဘိးဘၣ်သ့ၣ်ညါဝဲလၢတၢ်ကစီၣ်ပူၤ. ဘၣ်ဆၣ်သနာ်က့ ဖုပှၢ်အံၤတဂၤန့ၣ် လၢတၢ်ကစီၣ်အဖီလာ်န့ၣ် ကးကွဲးလီၤဝဲဒၣ်ဒ်လဲၣ်န့ၣ် တဲဝဲဒၣ် အဝဲမၤန့ၢ်ဝဲဒၣ် Huddersfield ဒီသဝီညါဘၣ်ဆၣ်သနာ်က့န့ၣ် မ့မ့ၢ်သးတၢ်လီၢ်ဖိတကွဲးဒ်န့ၣ် အဝဲဒၣ် မၤဝဲတန့ၢ်ဘၣ်ဒီး သးတဆါလၢအီၤဘၣ်, အအံၤန့ၣ်သးတၢ်လီၤ. တဘျီတခီၣ် ပဝဲ ပမၤန့ၢ်တၢ်မၤလိဒ်လဲၣ်န့ၣ် ကစၢ်ယ့ၣ်ၡူးခရံာ်ပၢပသးဒီဖျၢၣ်ဘၣ်ဒီး ကစၢ်ယ့ၣ်ၡူးခရံာ်ပၢပသးဒီဖျၢၣ် ပၢပသးဒီဖျၢၣ်, ခဲအံၤကစၢ်ယ့ၣ်ၡူးခရံာ်ပၢယသးဒီဖျၢၣ်လံ. ဘၣ်ဆၣ်သနာ်က့န့ၣ် တဘျီတခီၣ်မုၣ်ကီၤလံၢ်အီၤန့ၣ် လၢပသးအနၢၣ်ဖိတနၢၣ်န့ၣ် ကြေညာထီၣ်ဝဲဒၣ် အမဲ တဲဝဲဒၣ်လၢကစၢ်ခရံာ်ဘၣ်ပၢသးဒီဖျၢၣ်, ယပၢသးဖိတစိတ်တပိုင်းန့ၣ် တသ့ၣ်ညါဝဲဒံးဘၣ်. မ့မ့ၢ်တၢ်လီၢ်ဝဲအံၤဒ်န့ၣ် အဝဲပၢတန့ၢ်ဘၣ်, တၢ်လီၢ်ဝဲတခါပၢတန့ၢ်ဘၣ်. ကစၢ်ခရံာ်ဒ်အဲၣ်ဒိးတဲဒၣ် ကြေညာဝဲဒၣ်လၢအသးဒီဖျၢၣ်ဘၣ်ဆၣ်သနာ်က့ တစိတ်တပိုင်းဖိန့ၣ် အဝဲမ့ၢ်ယတၢ်လီၤ. မုၣ်ကီၤလံၢ်အီၤ ကြေညာဝဲဒၣ်တၢ်ကစူၢ်ကတ့ၢ်သ့ဘၣ်နီၤ. အဃိသတးဒီး တနံၤညါအံၤန့ၣ် လၢပအိၣ်ဒီးတၢ်ရဲၣ်တၢ်ကျဲၤဒ်အံၤဘၣ်နီၤ, ပပျဲကစၢ်ခရံာ်ကမၤပှဲၤပသိ သးစီဆှံအစိကမီၤကပှဲၤ, ဘၣ်ဆၣ်သနာ်က့တဘျီတခီၣ်ဘၣ် တၢ်တံာ်တာ်ဖိလၢနတစဲး, တၢ်တံာ်တာ်ဖိလၢနတစဲး, တၢ်ဟးဘျါလၢနတစဲး, တၢ်ဟးနီၤလၢနတစဲး အိၣ်ဝဲဒၣ်. အဃိသတးဒီး ပမၢကစၢ်ခရံာ်ပၢပသးနာ်က့ တဘျီတခီၣ် ပသုတပျဲဟ့ၣ်မုၣ်ကီၤလံၢ်အလီၢ်တဂ့ၤ. အဃိသတးဒီး စီၤပ့းတရူးမ့ၢ်ဂ့ၤ, တၢ်မၢဖိသ့ၣ်တဖၣ်မ့ၢ်ဂ့ၤ တဲဒၣ် ဟ့ၣ်မုၣ်ကီၤလံၢ်အခွဲးတဂ့ၤ, ဆီၣ်လီၤသုသးလၢယွၤအဖီလာ် ထီဒါမုၣ်ကီၤလံၢ်တၢ်ခံးအကစၢ်. အခီပညီန့ၣ် တုၤလၢပဟ့ၣ်အီၤလၢပသးဘျီန့ၣ် အဝဲအဆ့ၣ်ကိးန့ၣ်ဘျီန့ၣ် အဂံၢ်စၢ်လီၤကဒီးအသးလီၤ. ပှၤထီၣ်ကဒီးဘျီ ပတဲလၢကစၢ်ခရံာ်ကပၢပှၤန့ၣ် မုၣ်ကီၤလံၢ်ထးပၢကဒီးပှၤလီၤ. ထးပၢကဒီးပှၤဒီး အဝဲပအိၣ်လၢအဝဲတၢ်ပၢဖီလာ်ကဒီးလီၤ. အဃိသတးဒီး တနံၤညါအံၤစ့ၢ်ကီး မ့ၢ်က ယသးဒီဖျၢၣ်န့ၣ် ဟံးဃာ်ဒီးပၢ ဒုးပှဲၤလၢသးစီဆှံတုၤထီဘိ, ပှၤထံၣ်လၢယပူၤန့ၣ် ကစၢ်ခရံာ်အိၣ်ဆိး. အဃိသတးဒီးတနံၤညါအံၤ ကစၢ်ခရံာ်မ့ၢ်အိၣ်ဆိးလၢပသးပူၤလီၤန့ၣ် တၢ်ပၢပှၤ အဝဲန့ၣ် ပကပီၤထီၣ်ဝဲဒၣ် ဒီးပတၢ်ကပီၤန့ၣ် ပကဲဘျုးကဲဖှိၣ်ဒီးပလီၤဂာ်ဒ် ပနီၢ်ခိနီၢ်ကစၢ်ဒီတဂၤညါလီၤဂာ်ဒ် မ့ၣ်အူဒၢလၢအကပီၤဒီတဖျၢၣ်ညါန့ၣ်လီၤ. အဃိသတးဒီး လၢတဂီၤညါအံၤယၤန့ၣ် ယအဲၣ်ဒိး အာရုံစိုက် ဘၣ်နီၤ, ယအဲၣ်ဒိး emphasize ဝဲဒၣ်လၢ တၢ်ဂ့ၢ်ဖိအကျါတခါဘၣ်နီၤ, လၢဘၣ်ဃးဒီးသိအဂ့ၢ်, ဖဲယလူၤဖးဝဲဒၣ် dictionary လၢသိအဂ့ၢ်ဒီး ယအဲၣ်ဒိးပဲာ်က့ၤ တနံၤညါအံၤဒ်လဲၣ်န့ၣ် ယထံၣ်ဘၣ်လၢလံာ်စီဆှံကိးညါပူၤမ့ၢ်နီၤ, ဘၣ်ဃးဒီး မ့ၢ်ကပတဲလၢသိ လၢဘၣ်မၤပှဲၤသိန့ၣ် အါတက့ၢ်ပှၤသူဝဲဒၣ် သ့ၣ်စၤယံၤအသိ, တၢ်လၢသ့ၣ်စၤယံၤအသိန့ၣ် ပာ်ဖျါထီၣ်ဝဲဒၣ် တၢ်လၢတၢ်ပှဲၤအပနီၣ် လီၤလီၤဆီဆီန့ၣ် ပဖးလၢဝံယိၤၡူ 12:1 န့ၣ် အဝဲန့ၣ် မ့ၢ်ဝဲဒၣ်ပှၤယူဒၤဖိသ့ၣ်တဖၣ်န့ၣ် အဝဲသ့ၣ်အတၢ် ပကတဲလၢ မ့ၢ်တၢ်လၢတၢ်ကူၣ်လဲၤမၤကၤအကျါ တၢ်အကါဒိၣ်လီၤ. ဒ်န့ၣ်အသိးလၢစီၤၡလိၤမိၣ်အစိၤစ့ၢ်ကီး သ့ၣ်စၤယံၤအသိမ့ၢ်တၢ်လုၢ်ဒိၣ်ပှ့ၤဒိၣ်လၢဟံးန့ၢ်တၢ်လီၢ်လီၤ. အဃိသတးဒီး ဖဲပှၤသူအီၤလၢ တၢ်ဘူၣ်တၢ်ဘါအလီၢ်န့ၣ် မ့ၢ်ကွၢ်လၢ ခံမိၤၡ့အဆၢဒိၣ် 22, 29 န့ၣ် အဝဲအသးအဆိကတၢၢ်လၢပှၤစံၣ်အီၤန့ၣ် ပှၤသူအီၤလၢတၢ်ဘူၣ်တၢ်ဘါလီၤ. ဒ်န့ၣ်အသိးလံာ်စီဆှံပာ်ဖျါဝဲဒၣ် သ့ၣ်စၤယံၤအသိန့ၣ် ပှၤဟ့ၣ်တၢ်ဆူမဲာ်ပူတပူ, ဒ်န့ၣ်အသိး ဖဲတၢ်အီၣ်တၢ်အီလီၢ်, ဒ်န့ၣ်အသိးလၢတၢ်စီဆှံ Holy of Holy န့ၣ် မ့ၢ်ဝဲဒၣ်ပှၤဒွဲၣ်ကပီၤထီၣ်ဝဲဒၣ်, ဒီးဖဲပှၤလုၢ်တၢ်အဒိၣ်မၤတၢ်လုၢ်တဘျီလၢ်လၢ်န့ၣ် သ့ၣ်စၤယံၤအသိဘၣ်တၢ်သူအီၤ, ဒ်န့ၣ်အသိး ဖဲပှၤတဂၤဂၤကကဲထီၣ် ပှၤနစၤရံဖိ, တၢ်လၢပှၤနစၤရံဖိန့ၣ် ပကိးလၢ ဘိသိက်ခံရသောသူ, ရွေးချယ်ခံရသောသူ, ပှၤနစၤရံဖိန့ၣ် အဝဲပကထံၣ်ဘၣ်လၢ သ့ၣ်စၤယံၤအသိန့ၣ် ဘၣ်တၢ်သူအီၤလၢ အဝဲတၢ်ဒဲးဘးလၢအိၣ်လၢအလိၤန့ၣ် ဘၣ်တၢ်ပျၢ်ကွံာ်အီၤ, ဒ်န့ၣ်အသိး ဖဲပှၤလၢပှၤလိၤတဂ့ၤသ့ၣ်တဖၣ်န့ၣ် ကဘၣ်က့ၤလၢပှၤလုၢ်တၢ်အဒိၣ်အအိၣ်, ကဘၣ်က့ၤလၢပှၤလုၢ်တၢ်အဒိၣ်အအိၣ်န့ၣ် အဝဲန့ၣ် ပှၤလုၢ်တၢ်အဒိၣ်စ့ၢ်ကီးဘၣ်သူဝဲဒၣ်သ့ၣ်စၤယံၤအသိ လၢကမၤကဆှီထီၣ်အဝဲသ့ၣ်, ဒ်န့ၣ်အသိး လၢသ့ၣ်စၤယံၤအသိန့ၣ် ပကထံၣ်ဘၣ်စ့ၢ်ကီးလၢ တၢ်သူစ့ၢ်ကီးလၢ တၢ်ဖီအီၣ်တ့ၤအီၤ, ဒ်န့ၣ်အသိး anointing လၢအမ့ၢ်ဝဲဒၣ် ပယီၤဖိတဲလၢ ဘိသိက်ပေး, တၢ်ဖှူဝဲဒၣ်စီၤပၤ, တၢ်ဖှူဝဲဒၣ်ပှၤလုၢ်တၢ်အဒိၣ်, ဒ်န့ၣ်အသိးဘၣ်တၢ်သူစ့ၢ်ကီးအီၤလၢ အဝဲန့ၣ် လံာ်လူၤကၣ်အဆၢဒိၣ် 10, 34 န့ၣ် ဖဲတၢ်ကူစါယါဘျါ တၢ်ဆူးတၢ်ဆါ ဒ်သိး ၡၤမရံဖိလၢအဂ့ၤတဂၤဘၣ်နီၤ, လူလီၤစပံးထံဒီးသိလၢအပူၤလီၤ. စပံးထံဒီးသိဝဲန့ၣ်န့ၣ် မ့ၢ်ဝဲဒၣ်သ့ၣ်စၤယံးအသိန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲ တၢ်မၤကဆှီထီၣ်သး ဖဲပှၤလုၢ်ထံလုၢ်နိဝံၤန့ၣ် နီၢ်ရူၤသးအဆၢဒိၣ် 3 အဆၢဖိ 3 န့ၣ် အဝဲန့ၣ် ပှၤဖှူက့ၤ ဖှူကဆှဲကဆှီထီၣ်သးလၢသိ လၢအဝဲကလဲၤဝဲဒၣ်လၢစီၤဘိအၤအိၣ်န့ၣ် ဖှူကဆှဲကဆှီထီၣ်သးလၢသ့ၣ်စၤယံးအသိန့ၣ်လီၤ. ဒ်န့ၣ်အသိး ထါစံးထီၣ်ပတြၢၤ 23 အဆၢဖိ 5 ဒ်ပသ့ၣ်ညါလီၤ. နဖှံခိၣ်လၢသိ ယလီခီတဖျၢၣ်ပှဲၤလုာ်ကွံာ်လီၤ. အဝဲန့ၣ် ဘၣ်တၢ်ဖှူလၢသိန့ၣ်လီၤ. ဒ်န့ၣ်အသိးလၢဝံယၡါယၤအဆၢဒိၣ် 61 အဆၢဖိ 3 န့ၣ် ပာ်ဖျါန့ၢ်ပှၤလၢ သ့ၣ်စၤယံးအသိန့ၣ် ဘၣ်တၢ်သူအီၤလၢ ဖဲပှၤသးခုအဆၢကတီၢ်, တၢ်သူၣ်ခုသးခုအဆၢကတီၢ် ပှၤသူအီၤအကလုာ်ကလုာ်န့ၣ်လီၤ. ဒ်န့ၣ်အသိး လံာ်ယိၤဘး 29 အဆၢဖိ 6 န့ၣ် ဖဲ နမ့ၢ်လဲၤလၢပှၤတဂၤဂၤအအိၣ် အခီပညီန့ၣ် နကလဲၤမၤမုာ်အီၤ နကတိၤမုာ်အီၤန့ၣ် အဝဲန့ၣ် နဘၣ်လဲၤစိာ်ဃုာ်ဒီး သ့ၣ်စၤယံးအသိ လၢနဘၣ်ဖှူအီၤန့ၣ်လီၤ. အဃိသတးဒီးအဝဲအံၤ ဖဲယဖးဝဲဒၣ် commentary သ့ၣ်တဖၣ်အဂ့ၢ်ဒီး သိတခါအံၤ လီၤလီၤဆီဆီန့ၣ် သ့ၣ်စၤယံးအသိသ့ၣ်တဖၣ် ဟံးဝဲဒၣ်တၢ်လီၢ်အါအါဂီၢ်ဂီၢ်လၢလံာ်စီဆှံပူၤ လၢအမ့ၢ်ဝဲဒၣ် တၢ်ကူစါယါဘျါအမ့ၢ်, တၢ်ပျၢ်တၢ်ဒဲးဘးအမ့ၢ်, တၢ်တီၣ်ထီၣ်စီၤပၤအမ့ၢ်, ဒ်န့ၣ်အသိး တၢ်ဖီအီၣ်တ့ၤအီၣ်အမ့ၢ်, တၢ်ဟ့ၣ်တၢ်မၤဘူၣ်မၤတီၢ်အမ့ၢ်, ဒ်န့ၣ်အသိး လၢနစၢ်ရံဖိတဂၤတကဲထီၣ်န့ၣ် ဘၣ်တၢ်သူအီၤမ့ၢ်ဂ့ၤ, ဒ်န့ၣ်အသိး လၢတၢ်ကူၣ်လဲၤမၤကၤန့ၣ် သ့ၣ်စၤယံးအသိသ့ၣ်တဖၣ် ဟံးဝဲဒၣ်တၢ်လီၢ်အါမးလီၤ. အဃိသတးဒီး သိဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢ မရှိမဖြစ် တၢ်လၢတအိၣ်တဖြစ် လိၣ်ဒၣ်အသိးန့ၣ် ဒ်မၤကယသးဝံၣ်ပျးဝဲဒၣ်တၢ်သးဝံၣ် ဖဲသုဖီတဘျီလၢ်လၢ် သိန့ၣ်သ့ၣ်နီၣ်ထီၣ် သိလၢသုကဘၣ်မၤပှဲၤလၢသုသး ဒိးထီၣ်ဆၣ်ကဲး ပၢနုာ်သိန့ၣ် လၢမၤပှဲၤသုသး, ဖဲသုဒိးထီၣ်န့ၣ် သ့ၣ်နီၣ်ထီၣ်လၢ သိလၢကမၤပှဲၤသုသးလၢသုကလဲၤတၢ်, ဖဲသုဒိးကဘီယူၤန့ၣ် သ့ၣ်နီၣ်ထီၣ်သိလၢသုကမၤပှဲၤသုသးဒီးသိ, ဒီးတကးဒံးဘၣ် ဖဲလ့ၣ်မ့ၢ်ဂ့ၤ, စဲးဘီးမ့ၢ်ဂ့ၤ, ချံမ့ၢ်ဂ့ၤ, တၢ်ကိးမံၤဒဲး ဖဲသုဒိးန့ၣ် လိၣ်ဝဲဒၣ်လၢ engine လၢတၢ်ကမၤပှဲၤလၢသိအသိးန့ၣ် အဝဲအံၤစ့ၢ်ကီး လၢတနံၤညါအံၤစ့ၢ်ကီး ပကဘၣ်မၤပှဲၤပသိန့ၣ် အဝဲအံၤမ့ၢ်တၢ်လၢအကါဒိၣ်န့ၣ်လီၤ. အဃိသတးဒီး ယအဲၣ်ဒိးတဂီၤညါအံၤဒ်မ့ၢ်ကယတဲ ယအဲၣ်ဒိးမၤလိကစၢ်ယွၤအကလုၢ်ကထါ လၢအပာ်ဖျါဝဲဒၣ်ဖဲလံာ် ဝံစကၤရယၤ အဆၢဒိၣ် 4 အဆၢဖိ ဒီးတဆၢညါဘၣ်နီၤ, ဝံစကၤရယၤအဆၢဒိၣ် 4 န့ၣ် ယအဲၣ်ဒိးမၤလိန့ၣ်လီၤ. ဒီးတၢ်လၢဝံစကၤရယၤန့ၣ် အဝဲဒၣ် ကစၢ်ယွၤဒုးထံၣ်အီၤ တၢ်လီၤလးဃိးမံၤဘၣ်နီၤ, တၢ်လီၤလးဃိးမံၤ, ဘၣ်မနုၤလဲၣ်န့ၣ် ပကထံၣ်ဘၣ်ပဝဲဒၣ် တၢ်လီၤလးဃိးမံၤအံၤန့ၣ် ပာ်ဖျါဝဲဒၣ်လၢ အဝဲသ့ၣ် စီၤစရူၤဘၤဘ့လး ဒီးစီၤယိၤၡူ, စီၤယိၤၡူဝဲအံၤန့ၣ် တမ့ၢ်စီၤယိၤၡူလၢ စီၤမိၤၡ့စီၤယိၤၡူဘၣ်. စီၤယိၤၡူလၢပှၤလုၢ်တၢ်အဒိၣ်, အဃိသတးဒီး စီၤစရူၤဘၤဘ့လး ဒီး ကဘီဒီးတၢ်လုၢ်ဟံၣ်အဂီၢ်လီၤ. ဖဲန့ၣ်န့ၣ် ပကထံၣ်ဘၣ်လၢ ကစၢ်ယွၤအပှၤဒိးဖှူအသး ပကတဲလၢစီၤပၤကိရံး ဝဲဒၣ်တၢ်ခွဲးတၢ်ယာ် လၢပှၤကဟဲက့ၤဘှီက့ၤဝဲဒၣ် ဝ့ၢ်ယရူၤၡလ့ၣ်န့ၣ် ပှၤတနီၤနီၤန့ၣ် ဟဲက့ၤဝဲဒၣ်, ပှၤတနီၤနီၤဒ်ဒီး အိၣ်တ့ၢ်ဝဲဒၣ်, ဒီးဒူၣ်ဖိကဒဲကဒဲဒၣ်လဲာ်န့ၣ် မၤတံာ်တာ်အီၤ, ဒ်န့ၣ်အသိး အဒုၣ်အဒါလၢအကပိာ်ကပၤလၢအဒုၣ်ဒွဲၣ်မၤတံာ်တာ်အီၤ, ဒီးပှၤတနီၤနီၤန့ၣ် လၢပှၤစးဘှီတၢ်အခါန့ၣ် အဝဲသ့ၣ်အသးအထီၣ်ဆူၣ်ဘၣ်. ဘၣ်ဆၣ်တနီၤနီၤန့ၣ် ယံာ်ထီၣ်ယံာ်ထီၣ်ဒီးအသးအထီၣ်လီၤစၢ်, ဒီးတနီၤနီၤန့ၣ် ဟဲက့ၤအီၤန့ၣ် လၢကဘၣ်ဘှီတၢ်လုၢဟံၣ်အမဲာ်ညါန့ၣ် ဘှီဂ့ၤထီၣ်လၢအဟံၣ်လၢမဲာ်ညါ, ဒီးနီၤန့ၣ် ပထံၣ်ဘၣ်တဲဒၣ် တၢ်တခါအံၤန့ၣ် တမ့ၢ်ဒီးကလီၤဘီလီၤမုၢ်ထဲသိး စီၤၡလိၤမိၣ်အတၢ်လုၢ်ဟံၣ်ဘၣ်န့ၣ် အဝဲသ့ၣ်ဆိကမိၣ်ဝဲဒၣ်လီၤ. တနီၤနီၤန့ၣ် ပျံၤတၢ်ဖုးတၢ်ဘၣ်ယိၣ်လီၤ. အဃိသတးဒီး ပမ့ၢ်ကွၢ်လၢဝံစကၤရယၤအပူၤန့ၣ် ပကထံၣ်ဘၣ်လၢ ကစၢ်ယွၤအကလုၢ်ကထါခီဖျိလၢဝံစကၤရယၤန့ၣ် အဝဲဒၣ် ဟ့ၣ်ဂံၢ်ဘါဝဲဒၣ်, ဟ့ၣ်ဂံၢ်ဘါဝဲဒၣ် လီၤလီၤဆီဆီန့ၣ် ပမ့ၢ်ကွၢ် ပှၤလၢဘှီတၢ်သ့ၣ်တဖၣ် ဒီး ဒ်န့ၣ်အသိးခိၣ်နၢ်ခံဂၤလၢမ့ၢ်ကပတဲ စီၤစရူၤဘၤဘ့လးဒီး စီၤယိၤၡူ, ဒ်န့ၣ်အသိး ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲဒၣ်ဟ့ၣ်ဂံၢ်ဘါဝဲဒၣ်လီၤ. လၢတၢ်ကီတၢ်ခဲအပူၤဒၣ်လဲာ် ကဘီထီၣ်တၢ်ဝဲအံၤန့ၣ် အဝဲဒၣ်ဟ့ၣ်ဂံၢ်ဘါဝဲဒၣ်လီၤ. လၢဟ့ၣ်ဂံၢ်ဘါဝဲအပူၤန့ၣ် လၢစကၤရံယၤန့ၣ် ဆၢဒိၣ် 4 န့ၣ် အဝဲဒၣ်ပာ်ဖျါဝဲဒၣ်လၢ ဟ့ၣ်ဂံၢ်ဘါလီၤလီၤဆီဆီ ပှၤခံဂၤလၢအမ့ၢ်ဝဲဒၣ် စီၤစရူၤဘၤဘ့လးဒီး စီၤယိၤၡူန့ၣ်လီၤ. ဒီးဘၣ်မနုၤတၢ်ဂ့ၢ်ဝဲအံၤ ယဆဲးစးအီၤလၢ သ့ၣ်စၤအံၤအသိလဲၣ်န့ၣ် ပှၤခံဂၤအံၤန့ၣ် ပှၤခံဂၤအံၤန့ၣ် အဝဲဒၣ်မ့ၢ်ဝဲဒၣ် သ့ၣ်စၤအံၤအထူၣ်မိၢ်ပှၢ်သ့ၣ်တဖၣ်, ဒီးမ့ၢ်သ့ၣ်စၤအံၤအသိသ့ၣ်တဖၣ် လၢတလိၣ်ဝဲဒွဲၣ်လၢၤဘၣ်. ထဲအဝဲသ့ၣ်ခံဂၤန့ၣ် မ့ၢ်သ့ၣ်စၤအံၤအသိဒီးသ့ၣ်စၤအံၤအထူၣ်လၢအလဲဝဲပှဲၤဝဲလၢ ပှၤလုၢ်တၢ်အဒိၣ်ခံဂၤအပူၤဒီး ဆၢသၢလၢတၢ်ကပီၤအဂီၢ်န့ၣ် အဝဲအံၤအဲၣ်ဒိးတဲဝဲဒၣ်န့ၣ်လီၤ. အဃိသတးဒီး ဖဲအံၤန့ၣ် လၢကစၢ်ယွၤဒုးထံၣ် တၢ်ထံၣ်ဃိးခါအကျါန့ၣ် မ့ၢ်ဝဲဒၣ်တၢ်ထံၣ်ယဲၢ်ခါတခါ, ပမ့ၢ်တဲလၢပယီၤကျိာ်န့ၣ် ပဉ္စမရူပရုံ, ပဉ္စမရူပရုံ န့ၣ်လီၤ. ဒီးတၢ်လၢကစၢ်ယွၤအကလုၢ်ကထါန့ၣ် တလၢတပှဲၤတအိၣ်နီတဘျီဘၣ်, လၢဝဲပှဲၤဝဲခဲလၢာ်လီၤ. မဟါတနွံ ပမၤထီလာ်အမုၢ်နံၤ, ဒီးထီလာ်အမုၢ်နံၤလၢအပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် ဝံစကၤရံယၤအဆၢဒိၣ် 9 အဆၢဖိ 9 န့ၣ် တဲဝဲဒ်လဲၣ်, တဲဝဲဒၣ် ကစၢ်ယ့ၣ်ၡူးခရံာ်ကဟဲဒိးဝဲဒၣ် ကသ့ၣ်ယီၤဖိ, ဒီးကဟဲနုာ်ဝဲဒၣ် တၢ်ဃူတၢ်ဖိးအစီၤပၤ, ကဟဲနုာ်လၢယရူၤၡလ့ၣ် ကသ့ၣ်ယီၤဖိ, ကွၢ်ကွၢ်, နစီၤပၤဟဲလၢနအိၣ် စံယိၣ်အဖိမုၣ်သ့ၣ်. ဒီးအတၢ်ကတိၤန့ၣ် လၢထီၣ်ပှဲၤထီၣ်ဝဲဒၣ် လၢလံာ်တၢ်သးခုကစီၣ်လွံၢ်ဘ့ၣ်လၢ ဒီးပမ့ၢ်ဖးလၢ လံာ်မးသဲအဆၢဒိၣ် 21 အဆၢဖိ 5 န့ၣ် ပကထံၣ်ဘၣ် အဝဲဒၣ် ခိးက့ၤဝဲဒၣ် ကိးကါက့ၤဝဲဒၣ် ဝံစကၤရံယၤန့ၣ်လီၤ. အဃိသတးဒီး တဂီၤညါအံၤဘၣ်မနုၤပဘၣ်မၤ စကၤရံယၤအဂ့ၢ်လဲၣ်န့ၣ် ဝံစကၤရံယၤအတၢ်စံးဒီးတီဝဲဒၣ် ဒီးယွၤအကလုၢ်ကထါအံၤ စံတစ့ခးတၢ် အဝဲဒၣ်ဂၢၢ်ဝဲကျၢၤဝဲကိးဘီဒဲး တကဒံကဒါနီတဘျီဘၣ်န့ၣ် ပာ်ဖျါထီၣ်န့ၢ်ပှၤန့ၣ်လီၤ. အဃိသတးဒီး တနံၤညါအံၤန့ၣ် အဝဲထံၣ်ဝဲဒၣ် ယအဲၣ်ဒိးဖးလၢလံာ်စီဆှံလၢပကမၤလိအီၤန့ၣ်လီၤ. လၢဖဲအံၤန့ၣ် စကၤရံယၤအဆၢဒိၣ် 4 န့ၣ် တဲဝဲဒၣ် တၢ်ထံၣ်ယဲၢ်ခါတခါ လၢအပာ်ဖျါဝဲဒၣ် ကစၢ်ယွၤမ့ၢ်ကစၢ် တၢ်သ့ၣ်ညါအကစၢ် အလၢအပှဲၤလီၤ. လၢကလၤဝါကျိာ်န့ၣ် သူဝဲဒၣ်လၢ omniscient, omnipotent, omnipresent လၢကစၢ်ယွၤန့ၣ် မ့ၢ်ကစၢ်ယွၤလၢအအိၣ်တ့ၢ်မၤတ့ၢ်တၢ် အိၣ်ခဲအံၤ ကအိၣ်ဆူညါ လၢအကမၤတၢ်လၢထံၣ်တၢ်လၢဟီၣ်ခိၣ်ချၢန့ၣ်လီၤ. ဒ်န့ၣ်အသိး ပှၤခံဂၤလၢဘၣ်တၢ်ဃုထၢလၢကစၢ်ယွၤအတၢ်မၤ ဘၣ်တၢ်ဟ့ၣ်ဒိဟ့ၣ်တဲာ်ခီဖျိလၢ သ့ၣ်စၤအံၤအဒ့သ့ၣ်တဖၣ် သ့ၣ်စၤအံၤအထူၣ်သ့ၣ်တဖၣ်လီၤ. ဒ်မ့ၢ်ကယတဲမ့ၢ်ဝဲဒၣ် စီၤယိၤၡူဒီးစီၤစရူၤဘၤဘ့လးလီၤ. ဒီးပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ခိၣ်နၢ်သ့ၣ်တဖၣ် လၢကဘၣ်ထိၣ်ဟူးထိၣ်ဂဲၤက့ၤတၢ်ဘှီက့ၤတၢ်လုၢ်ဟံၣ် ဒီးကဘၣ်ဘှီကဒါက့ၤဝဲဒၣ်လီၤ. အဃိသတးဒီး အဆၢဖိတအါဘၣ်, အဆၢဖိတအါအဃိသတးဒီး ပကဖးဒိကနၣ်အီၤ, ယကဖးအီၤလၢခ့ခါကျိာ်, အဃိသတးစ့ၢ် ယကဖးလၢခ့ခါကျိာ်, တဲဝဲဒ်လဲၣ် စကၤရံယၤအဆၢဒိၣ် 4 အဆၢဖိ 1 န့ၣ် တဲဝဲဒၣ်, ဒီးကလူးလၢအကတိၤတၢ်ဒီးယၤန့ၣ် ဟဲကဒီး, ဒီးထိၣ်ဂဲၤယၤဒ်ပှၤလၢအမံအသိးန့ၣ် အဝဲစံးဆၢအီၤဒဲး, မ့ၣ်အူဒၢလီၤလၢအဘၣ်တၢ်မၤအီၤလၢထူ, ဒီးတလၢလၢသိအဂီၢ် တဖျၢၣ်အိၣ်လၢအဖီခိၣ်လီၤ. လၢမ့ၣ်အူဒၢအလီၢ်အလိၤန့ၣ် မ့ၣ်အူဒၢဖိအိၣ်ဝဲဒၣ်နွံဖျၢၣ်, တဖျၢၣ်စုာ်စုာ်အိၣ်ဒီးမ့ၣ်အူဒၢအပှ့ၤနွံဘျိန့ၣ်လီၤ. သ့ၣ်စၤအံၤခံထံၣ်အိၣ်ဝဲဒၣ်လၢမ့ၣ်အူဒၢအလီၢ်ကပၤ, တထံၣ်လၢစုထွဲတခီ, တထံၣ်လၢစုထံၣ်တခီလီၤ. အန့ၣ်ဒီးသံကွၢ်ကလူး, တၢ်ဒိၣ်ဧၢ, တၢ်သ့ၣ်တဖၣ်အံၤအခီပညီဒ်လဲၣ်. ဒီးကလူးန့ၣ်တဲ နသ့ၣ်ညါဧါ တဲဝဲဒၣ်. ယစံးဆၢယတသ့ၣ်ညါဘၣ် တဲဝဲဒၣ်. အဃိသတးဒီး ဖဲန့ၣ်န့ၣ် ကလူးန့ၣ် မ့ၢ်ယတဲဘၣ်စီၤစရူၤဘၤဘ့လးလၢတၢ်ကစီၣ် မ့ၢ်ဘၣ်လၢသုးမုၢ်သံၣ်ဘိအစိကမီၤ ဒီးနဂံၢ်နဘါဒၣ်နဲဘၣ်. မ့မ့ၢ်တခီလၢယသးလီၤ တဲဝဲဒၣ်. မ့ၢ်ကယတဲလၢစီၤစရူၤဘၤဘ့လးဒီးစီၤယိၤၡူန့ၣ် အဝဲသ့ၣ်ကဟဲက့ၤဘှီကဒါက့ၤဝဲဒၣ် ယရူၤၡလ့ၣ်အတၢ်လီၤပှီၢ်သ့ၣ်တဖၣ်န့ၣ် တၢ်ကီတၢ်ခဲတၢ်တြီမၤတံာ်တာ် တၢ်သးဘၣ်တံာ်တာ်ဒိၣ်ဘၢဝဲသ့ၣ်အါမးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအကလုၢ်အလီၤတံၢ်လီၤဆဲးန့ၣ် တဲဒၣ် နကမၤနၢၤတၢ်, ဘၣ်ဆၣ်ဒီးတမ့ၢ်လၢသုးမုၢ်သံၣ်ဘိအစိကမီၤအဂံၢ်အဘါဘၣ်. မ့မ့ၢ်တခီလၢယသးလီၤ. ဖဲအံၤန့ၣ်ပာ်ဖျါဝဲဒၣ်လၢ ကလၤဝါကျိာ်န့ၣ် သူဝဲဒၣ်လၢ not by mighty, but by the Holy Spirit, အာဏာတန်ခိုးဗိုလ်ခြေအားဖြင့်မဟုတ်, ငါ၏ဝိညာဉ်တော်အားဖြင့်သာ, အာဏာတန်ခိုးဗိုလ်ခြေအစွမ်းအားဖြင့်မဟုတ်, ငါ၏ဝိညာဉ်တော်အားဖြင့်သာ. အဃိသတးဒီး တနံၤညါအံၤန့ၣ် မ့ၢ်ကယတဲ အာဏာတန်ခိုးပိုၣ်ဆ့ၣ်န့ၣ် ပာ်ဖျါန့ၢ်ပှၤ not by might. တနံၤညါအံၤန့ၣ် ကစၢ်ယွၤကတိၤတၢ်ဘၣ်ဃးလၢတၢ်ထံၣ်ဝဲအံၤန့ၣ် တဲဝဲဒၣ်နကမၤနၢၤတၢ်, တမ့ၢ်လၢတၢ်စုဆူၣ်ခီၣ်တကးဘၣ်, တမ့ၢ်လၢသုးမုၢ်သံၣ်ဘိအစိကမီၤဘၣ်, တမ့ၢ်လၢတၢ်စိတၢ်ကမီၤလၢအဟဲလၢတၢ်ဂုၤတၢ်ဂၤဘၣ်, မ့မ့ၢ်တခီလၢယွၤအသးမုၢ်စီဆှံန့ၣ်လီၤ. အဃိသတးတနံၤညါအံၤဝဲ လၢပဘါထုကဖၣ်န့ၣ် ပာ်သ့ၣ်နီၣ်ထီၣ် လံာ်စီဆှံတဆၢအံၤလၢအမ့ၢ်ဝဲဒၣ် ဝံစကၤရံယၤအဆၢဒိၣ် 4 အဆၢဖိ 6 ဝဲအံၤန့ၣ် not by might, but by Holy Spirit. မ့ၢ်ကပတဲလၢ သ့ၣ်စၤအံၤအသိလၢအပှဲၤလၢပသးပူၤ လၢတနံၤညါအံၤပအိၣ်ဒီးတၢ်ထုကဖၣ်န့ၣ် တၢ်စၢဃာ်လၢတနံၤညါအံၤ လၢအခီပညီန့ၣ် သုးမုၢ်သံၣ်ဘိအစိကမီၤ, လၢတၢ်စုဆူၣ်ခီၣ်တကးအစိကမီၤ, လၢတၢ်ဝံတၢ်နါအအၢအသီအစိကမီၤ, လၢတၢ်ပၢတၢ်ပြးလၢအအၢအသီ, သုးမုၢ်သံၣ်ဘိလၢအအၢအသီဝဲန့ၣ် တမၤနၢၤတၢ်ဘၣ်. တၢ်လၢကမၤနၢၤတၢ်န့ၣ် မ့ၢ်ဝဲဒၣ် သးစီဆှံအစိကမီၤလီၤ. Not by mighty, but by Holy Spirit န့ၣ်လီၤ. အဝဲအံၤမ့ၢ်တၢ်လၢအကါဒိၣ်မး အဃိသတးဒီးတဲဒၣ် နကမၤနၢၤတၢ်ဘၣ်ဆၣ်ဒီး တမ့ၢ်ဘၣ်လၢသုးမုၢ်သံၣ်ဘိအစိကမီၤဒီးနဂံၢ်နဘါန့ၣ်ဘၣ်, မ့မ့ၢ်တခီလၢ သးစီဆှံအစိကမီၤန့ၣ်လီၤ. ဒီးအဆၢဖိ 7 န့ၣ် တဲဝဲဒ်လဲၣ်, တၢ်မၤတံာ်တာ်တဖၣ်န့ၣ် မ့ၢ်ဒိၣ်ထဲသိးကစၢၢ်တဖၣ်ဘၣ်ဆၣ် ခါမၤကွံာ်လၢနမဲာ်ညါလီၤ. နကဘှီကဒါက့ၤတၢ်လုၢ်ဟံၣ်ဒီး ဖဲနပာ်လီၤလၢာ်လၢခံကတၢၢ်တဖျၢၣ်လၢအလီၢ်န့ၣ် ပှၤအိၣ်မုာ်ကကိးထီၣ်ဝဲ ဃံလၤမးလဲၣ်, ဃံလၤမးလဲၣ်န့ၣ်လီၤ. မ့မ့ၢ်လၢ ပဖးညီနုၢ်အကျိာ်ဒုဒီး ကတဲဝဲလၢ အဘျုးအိၣ်လီၤ. ဃံလၤမးလဲၣ်, ဃံလၤမးလဲၣ်န့ၣ်လီၤ. အဃိသတးဒီး လၢသးစီဆှံအစိကမီၤ အံၤ ပဝဲလၢပပာ်စီဆှံပသးန့ၣ် တၢ်လီၢ်သကုၤန့ၣ် အိၣ်ဝဲဒၣ်လီၤ. ပဝဲပတၢ်လၢပလီၢ်ကစၢ်ယွၤကလုၢ်ကထါအံၤန့ၣ် သးစီဆှံအစိကမီၤန့ၣ် မၤတ့ၢ်လံတၢ်လံ. မၤတ့ၢ်လံတၢ်လၢသုးမုၢ်သံၣ်ဘိအကျါလံ. မၤတ့ၢ်လံတၢ်လၢတၢ်စိတၢ်ကမီၤအအၢအသီအကျါလံ. မၤတ့ၢ်လံတၢ်လၢတၢ်စုဆူၣ်ခီၣ်တကးအကျါလံ. အဝဲအံၤတၢ်မၤတၢ်န့ၣ်မ့ၢ်ဝဲဒၣ် သးစီဆှံအစိကမီၤလၢအမ့ၢ်ဝဲဒၣ် ပကသ့ၣ်စၤအံၤအသိန့ၣ်လီၤ. တၢ်ဝဲအံၤန့ၣ် တၢ်ကီတၢ်ခဲမ့ၢ်အိၣ်ထဲသိးကစၢၢ်ဘၣ်ဆၣ်ဒီး အခီပညီန့ၣ် လၢနမဲာ်ညါန့ၣ် ကစၢၢ်အိၣ်ဧါ, လၢနမဲာ်ညါန့ၣ် ပီၣ်လဲၣ်အိၣ်ဧါ, လၢနမဲာ်ညါန့ၣ် တၢ်ကီတၢ်ခဲအိၣ်ဧါဘၣ်ဆၣ်သနာ်က့န့ၣ် ကစၢ်ယွၤဒုးထံၣ်ဝဲဒၣ် ဝံစကၤရံယၤလၢ တၢ်ဝဲအံၤန့ၣ် တၢ်ကီတၢ်ခဲမ့ၢ်အိၣ်ဘၣ်ဆၣ်သနာ်က့ နကမၤနၢၤတၢ်မုၢ်တနံၤနကတဲ ဃံလၤမးလဲၣ်, ဃံလၤမးလဲၣ်လီၤ. အဃိသတးဒီးပဝဲလၢအဘါတၢ်ကိးဒံကိးဂၤဒဲး ပာ်စီဆှံသးမၤလိကစၢ်ယွၤအကလုၢ်ကထါန့ၣ် တမ့ၢ်အဆံးနံၤဘၣ်. ယွၤန့ၣ် အဝဲဒၣ်သးစီဆှံအစိကမီၤလံန့ၣ်လီၤ. တၢ်ကီတၢ်ခဲလၢပထံပကီၢ်, တၢ်ဆူးတၢ်ဆါလၢပထံပကီၢ် မ့ၢ်အိၣ်ဒ်သိး လီၤဂာ်ဒ်သိးကစၢၢ် လီၤဂာ်ဒ်သိးပီၣ်လဲၣ်ဘၣ်ဆၣ်သနာ်က့ ယွၤအိၣ်ဒီးတၢ်အၢၣ်လီၤလၢ ကဃၣ်ကဒါက့ၤဝဲဒၣ် စံယိၣ်အတၢ်ကဲကုၢ်